ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ န့ၢ်ကလီဟ့ၣ်ကလီဟဲလီၤဒီးလံနီၤ, တဟါညါန့ၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် တတဲာ်တတီၤဖိဒီး ခိၣ်ဃိ အဲၣ်ဒိးနီၤလီၤခီလီၤဒီး တဲပၠးလီၤသးဘၣ်ဃးပုၢ်ဖိဝဲၢ်ဖိတၢ်ကတိၤ လၢကကဲထီၣ် သုတၢ်မၤလိမၤဒိးအသီတယုၢ်ကဒီးန့ၣ်လီၤ. ယတၢ်တဲဒုးသ့ၣ်တဖၣ်အံၤ တမ့ၢ်တၢ်တဲလၢအထီဘၣ်, မ့ၢ်ဝဲဒၣ်တၢ်တဲဖုၣ်ဖုၣ်ဖိလီၤ. အခိၣ်ဃိန့ၣ်ဒီး မ့ၢ်ဖုၣ်ဘၣ်ဆၣ် ယနာ်လၢသုမ့ၢ်ဒိကနၣ်အီၤလီၤတံၢ်လီၤဆဲးန့ၣ် ကကဲထီၣ်ဝဲဒၣ်သုတၢ်သးတၢ်မၤလိတခါခါလီၤ. ကကဲထီၣ်ဝဲဒၣ် သုတၢ်အဒိအတဲာ်တခါခါလီၤ. ဒ်လဲၣ်ဂ့ၤ ဒ်လီၢ်ဂီၤ ပတဲယံာ်ဒီးယံာ်လီၤ, ပတဲထီဒီးထီလီၤနီၤ, ခဲပကလဲၤလၢပတၢ်တဲလီၤနီၤ. တၢ်တဲဝဲဒၣ်တဘျီနီၤ, လၢသဝီတဖျၢၣ်အပူၤန့ၣ်နီၤ, သဝီတဖျၢၣ်အပူၤန့ၣ် အဝဲ မ့ၢ်ဝဲဒၣ်သဝီလၢအအိၣ်လၢ အဝဲကစၢၢ်ခိၣ်ကလိကျါယါန့ၣ် ပှၤအိၣ်လၢကစၢၢ်ခိၣ်ကလိကျါယါန့ၣ် မ့ၢ်အါတက့ၢ်လၢ ပှၤမၤအီၣ်ခုးမၤအီၣ်သံၣ် ပှၤမၤအီၣ်သံၣ်မၤအီၣ်ဝဲၤ ပှၤဘုၣ်ကျီၢ်ဘုၣ်ပနၢ်သ့ၣ်ယါန့ၣ်နီၤ, ဘုၣ်ထိၣ်ဘုၣ်ဆီမၤယါန့ၣ်နီၤ. ဒီး ပှၤဖဲန့ၣ်သ့ၣ်တဖၣ်န့ၣ်ဂၤ ဘုၣ်ပနၢ်ဒီးအါက့ၤနၤ, ဒီးလၢပှၤဘုၣ်ပနၢ်အါအကျါန့ၣ် အဝဲ ပနၢ်အိၣ်ဝဲဒၣ်တဒုနီၤလၢပနၢ်အကျါန့ၣ် ပနၢ်အိၣ်ဝဲဒၣ်တဒုန့ၣ် ဒီးအကစၢ်အီၤမၢအီၤဒီးအမုာ်က့ၤနီၤ, ပနၢ်တဒုန့ၣ် အနာ်အီၤဒီးလိၤက့ၤနီၤ, ဒီး တၢ်လၢပနၢ်န့ၣ် မ့ၢ်ဘၣ်ကွၢ်န့ၣ် အနၢၤဒုးအါတက့ၢ်ထီလီၤနီၤ, ဒီးပနၢ်တဒုန့ၣ် အနၢၤန့ၣ်ဖးထီညါနီၤ, ပနၢ်တဒုန့ၣ် အကစၢ်မၢအီၣ်ဝဲတနံၣ်နံၣ်ဒီး အနၢၤန့ၣ်ထီတကဲးကဲး, တနံၣ်နံၣ်အနၢၤန့ၣ်ထီကဲးကဲးနီၤ, အကစၢ် တမၤဖုၣ်လီၤန့ၢ်အီၤ တဖျးဖုၣ်လီၤန့ၢ်အီၤဘၣ်နီၤ, ပာ်ဖးထီဝဲန့ၣ်နီၤ, အကစၢ်မၢအီၣ်ဝဲမၢအီၣ်ဝဲဒီး ယံာ်ယံာ်ယံာ်လီၤဒီး အနၢၤန့ၣ် အနံၣ်အါလါ အနံၣ်အါအလါအါအသီအါထီၣ်လီၤဒီး အနၢၤန့ၣ်ထီထီၣ်က့ၤနီၤ, ထီတပှၢ်တၢၢ်န့ၣ် အဝဲမ့ၢ်တဝဲဘီးထီၣ်ကိာ်ဘိလီၤ အနၢၤန့ၣ် ဟဲက့ၤဘၣ်ဆဲးက့ၤဒီးအပျိၢ်နီၤ, ဟဲက့ၤဘၣ်ဆဲးက့ၤဒီးအပျိၢ်လီၤန့ၣ် ဘၣ်ကွးက့ၤဒီးအပျိၢ်လီၤန့ၣ် အဝဲ အိၣ်ဒ်န့ၣ်နီၤ အသွံၣ်လီၤပှီၤယုၢ်ကလါနီၤ, ထီၣ်အုၣ်ထီၣ်ပိာ်ဖဲန့ၣ်နီၤ အဝဲ အကစၢ်ကလဲၤဖီၣ်ဘိဒီးအဝဲတအဲၣ်ဘၣ်နီၤ, ဒီးတၢ်ဆါယဲၢ်ဒၣ် ဘၣ်ကွးယဲၢ်န့ၣ်လီၤန့ၣ်, အနၢၤခံခါန့ၣ် က့ၤက့ၤန့ၣ် ဟဲက့ၤဘၣ်ကွးက့ၤလၢအပျိၢ်လီၤန့ၣ်, အဝဲအိၣ်ယဲၢ်န့ၣ် အကစၢ်မ့ၢ်လဲၤဖီၣ်ဘိန့ၣ် အဝဲဆဲးအံၤနံၤသး အဝဲဆဲးသူၣ်ဂဲၤသးက့ၤနီၤ, ဒီး အကစၢ် ကလဲၤဖီၣ်ဘိဒီးအဝဲတအဲၣ်, အဝဲအိၣ်ယဲၢ်န့ၣ်ဒီး တၢ်န့ၣ်အုၣ်ထီၣ်ပိာ်ထီၣ်မ့ၢ်ဂ့ၤဘျီ, အဝဲအိၣ်ယဲၢ်န့ၣ် လီၤဃိလီၤဃဲၤက့ၤနီၤ, တၢ်ဆါလီၤန့ၣ် အီၣ် တၢ်အီတၢ်သ့ၣ် တဘၣ်လီၢ်ဘၣ်စးက့ၤဘၣ်နီၤ, တဘျီန့ၣ်ဒုး အကစၢ်မၤတဘၣ်လၢၤဘၣ်နီၤ, အကစၢ်ဖီၣ်ဘိဒီးတအဲၣ်လၢၤဝဲလီၤဃိလီၤဃဲၤ အကစၢ်သးကညီၤက့ၤနီၤ, ဖဲန့ၣ်တၢ်သ့သ့ဘၣ်ဘၣ်ယၤနီၤ, တၢ်လၢဆၣ်ဖိကီၢ်ဖိမ့ၢ် ဘၣ်သ့ၣ်သ့ၣ် အဝဲကနၢ်ပၢၢ်လိာ်သးအကျိာ်ကသံနီၤ, ဖဲန့ၣ်အိၣ်ဝဲဒၣ်ထိၣ်ပှ့ၤဖိတဘ့ၣ်နီၤ, အိၣ်ဝဲဒၣ်ထိၣ်ပှ့ၤဖိတဘ့ၣ်န့ၣ် အဝဲထံၣ်ဝဲဒၣ်ပနၢ်တဒုအံၤ တအီၣ်ဆူးတအီၣ်ဆၣ်လၢၤဃိလီၤဃဲၤလီၤအိၣ်ယီၤကီးယါန့ၣ်နီၤ, ဘျီအဝဲလဲၤဝဲလၢအအိၣ်န့ၣ်, လဲၤဝဲလၢအအိၣ်လီၤ လဲၤတဲဝဲဒၣ် လဲၤတဲသကိးတၢ်န့ၣ်, အဝဲလဲၤတဲသကိးတၢ်တဲဝဲတၢ်တနံၤန့ၣ် အဝဲလဲၤဒီးအဝဲလဲၤ လဲၤတကဲဒီးလဲၤလိာ်ကွဲသကိးဝဲကဲဒီးလဲၤမၤလီၤဒုးဝဲသးန့ၣ်, ယံာ်ဘျီလဲၤလီၤခံနံၤတနံၤ ဘျီဒီးအဝဲရ့လိာ်တၢ်လီၤဒုးအီၤဒီးအတကဲး ယံာ်ယံာ်ဘျီဒီးသၢနံၤ လွံၢ်နံၤ ယဲၢ်နံၤ ယံာ်လီၤအနံၤအါအသီအါထီၣ်ဘျီန့ၣ်, အဝဲကဲထီၣ်တံၤသကိးတံၢ်နီၢ်လံနီၤဘျီနီၤ, တုၤလၢကဲထီၣ်တံၤသကိးတံၢ်နီၢ်လီၤ, ထိၣ်ပှ့ၤဖိတဘ့ၣ်န့ၣ်လဲၤလီၤဒီး အဝဲတဲသကိးဝဲဒီးပနၢ်န့ၣ်, အဝဲတဲဝဲဒၣ်သိၣ်ပနၢ်တဲဝဲဒၣ် ပှၤသးကွၢ်နၤအံၤဒုး တနံၤနံၤန့ၣ် နလီၤဃိလီၤဃဲၤဃဲၤ, ယံာ်ယံာ်ဒုးဘၣ်လီၤဒုး နကလဲၤတဲဝဲဒၣ်, ဘၣ်ဆၣ်သနာ်က့ဒုး ပှၤနမ့ၢ်သးတံၤသကိးလၢအမုာ်ဒီးသးတဂၤနီၤ, အခိၣ်ဃိန့ၣ်ဒီး သးတအဲၣ်ဒိးလၢနလဲၤဘၣ်နီၤ, သးတအဲၣ်ဒိးလၢနပာ်တ့ၢ်သးဘၣ်, နမ့ၢ်ပာ်တ့ၢ်သးဒုး အဝဲပကဲထီၣ်တ့ၢ်တံၤသကိး လၢအမုာ်လံယါအံၤဒုး ပမ့ၢ်ပာ်တ့ၢ်လိာ်သးဒုး တၢ်ကသ့ယုၢ်သညိပသးဖးဒိၣ်ညါမးနီၤ, ပျဲယဟ့ၣ်ကူၣ်ဟ့ၣ်ဖးနၤတၢ်တခါ ဝံသးစူၤတူၢ်လိာ်ဝဲတၢ်ဟ့ၣ်ကူၣ်ဟ့ၣ်ဖးတခါအံၤမး, ဒီးပနၢ်န့ၣ်တဲထီၣ်ဝဲဒၣ်ဒီး တဲဘၣ်ဝဲဒၣ်ထိၣ်ပှ့ၤဖိတဘ့ၣ်န့ၣ်, ဒီးနတဲကွၢ်မးနီၤ, မ့ၢ်ကဲထီၣ်ဝဲဒၣ်ယတၢ် အဝဲ တူၢ်လိာ်ဒုး ယကတူၢ်လိာ်အီၤမးနီၤ, တကဲတမ့ၢ်ဒ်ယတူၢ်လိာ်အီၤမ့ၢ်တသ့ဘၣ် ယတတူၢ်လိာ်အီၤက့ဘၣ်နီၤ, အခိၣ်ဃိန့ၣ် မ့မ့ၢ်ဒ်န့ၣ် ယကတဲပၠးဘၣ်နၤယါနီၤ, ပှၤ နဟဲက့ၤဘၣ်ကွၢ်ဒီးနပျိၢ်တခါအံၤ, သးကွၢ်ဒီးနကစၢ်ဒုးဟဲဃ့မးထူၣ်ဖျဲးန့ၣ် နတပျဲအီၤဘၣ်နီၤ, ဘၣ်မနုၤဃိနတပျဲအီၤဘၣ်လဲၣ်, တဲပၠးဝဲနတၢ်ကီတၢ်ခဲ, ပှၤဖဲန့ၣ်ပနၢ်န့ၣ်တဲဘၣ်အီၤနီၤ, ပှၤယကစၢ်မ့ၢ်မၤန့ၢ်ယၤဒုးဘၣ်ဒီးကဆါနၤ ပှၤယကိးတကဲဘၣ်နီၤ, ဒီးအဝဲသ့ၣ်အဝဲဆါပာ်လံဒီး ပှၤမ့ၢ်မၤဒုးကဆါဒိၣ်အီၤဒီး ပှၤယကိးတပ့ၢ်လၢၤဘၣ်နီၤ. ဒီးအသိၣ်ပနၢ်ဟီန့ၣ် အသိၣ်ထူၣ်ပှ့ၤဖိန့ၣ် တဲအီၤဒုး တခါဒုးကဆါဝဲသ့နီၤ, ဘၣ်ဆၣ်သနာ်က့ တုၤလၢနမၤအီၤမ့ၢ်ဝံၤ တုၤလၢပှၤမၤန့ၢ်နၤမ့ၢ်ဝံၤဒုး နကစၢ်ကူစါယါဘျါန့ၢ်က့ၤနၤမ့ၢ်ဝံၤဒုး အဝဲ နတၢ်ဒုးကကိၣ်ညီလီၤဝဲဒီး နတတူၢ်ဘၣ်လၢၤဘၣ်န့ၣ်နီၤ, နကတူၢ်ဘၣ်ဝဲအဆါဒုးတဘျီလီၤဖဲပှၤမၤန့ၢ်နၤ, အဝဲနမ့ၢ်ပာ်ကါအံၤဒုး နတၢ်ဒုးကဆါမးမးလီၤနီၤ. ဒီးဖဲန့ၣ်ဃီန့ၣ်ဒုး အဝဲကနၣ်ဝဲဒုးလိၤဘၣ်အနၢ်ယံၤနၤဘၣ်လီၤ ဒ်လဲၣ်လီၤ, ဘျီအဝဲတဲဝဲဒၣ် အဝဲကဒုး မ့ၢ်ကန့ၣ်နလဲၤတဲဘၣ်န့ၣ် ယကစၢ်ဒ် နမ့ၢ်မၢယၤ နမ့ၢ်ဟ့ၣ်ယၤတၢ်ခွဲးတၢ်ယာ်ဒုး ယကလဲၤတဲဘၣ်န့ၢ်နၤယါနီၤ, နမ့ၢ်ဟ့ၣ်ယၤတၢ်ခွဲးတၢ်ယာ် နမ့ၢ်ဟ့ၣ်ယၤတၢ်ဆၢကတီၢ်ဟီဒုး ယကတဲန့ၢ်နၤယါနီၤ, ယကမၢန့ၢ်နၤ ဒီးယကမၢဟဲ မၤလီၤထူၣ်ဖျဲးန့ၢ်က့ၤနၤနီၤ. အခိၣ်ဃိန့ၣ်ဒီး နတဲဝဲန့ၣ်ယါဒ် ဘျီအဝဲ တနံၤတခီန့ၣ် ထိၣ်ပှ့ၤဖိတဘ့ၣ်န့ၣ် လဲၤယူၤဟဲက့ၤကိးဝဲဒီးသမူသကိးန့ၣ် လဲၤယူၤဘျီ လဲၤ အဝဲ လၢအကစၢ်လိလီၤဘုအလီၢ်န့ၣ် အဝဲလဲၤဝဲ ခွံခွါဝဲဝံၤဘျီ အီၣ်လီၤဟးက့ၤလီၤ အဝဲလဲၤက့ၤယူၤဝဲလၢပနၢ်အိၣ်န့ၣ် ယံာ်ယံာ်ယံာ်ဘျီ အဝဲ ပနၢ်ဒုန့ၣ် ဂဲၤဆၢထၢၣ်ဒီးကိးဘီ ဘီဖဲန့ၣ် အကစၢ်ဒုပှၤ ယံာ်ယံာ်ဆူၣ်ဒိသူၣ်ဒိသးတဘၣ်လၢၤ ပနၢ်ကိးဖဲန့ၣ် ထိၣ်ပှ့ၤဖိယူၤက့ၤ ယူၤထံၣ်ဖဲတထံၣ်လၢတထံၣ်ဖဲန့ၣ်ဘျီ အဝဲလီၤဒီးပှၤ အဝဲကွၢ်ဒီးပနၢ်ဒုဒုဘၣ်ဒီးကလိၣ်ဘၣ်တၢ်မၤစၢၤနီၤ ဘျီဒီးအကစၢ်ဒု လဲၤဝဲဒၣ်လၢအပနၢ်အိၣ်န့ၣ် အပနၢ်န့ၣ်ကိးလီၤဃဲနီၤ ဖဲန့ၣ်ဘျီန့ၣ် ဖဲန့ၣ်ဘျီန့ၣ်ဒီး အဝဲအကစၢ်န့ၣ် ဖူလဲၤဝဲကယီကယီလီၤ အကစၢ်တဲပနၢ်ဒုဒု အဝဲဘှါလီၤလံနီၤ ယကဘၣ်ဖျးန့ၢ်အနၢၤလီၤန့ၣ် မ့ၢ်တဖျးန့ၢ်အီၤဘၣ်ဒု တၢ်ဘၣ်ဆဲးယၤဒု ယတၢ်ကသံန့ၢ်ယၤလီၤ ဘၣ်သ့ၣ်ယဖျးမ့ၢ်ဝံၤဒီး အဝဲမ့ၢ်အီၣ်က့ၤဆူၣ်အကစၢ်ဒု မ့ၢ်ဟဲက့ၤဘီၣ်ဒု ယသူအီၤသ့ဒ်မး ကန့ၣ်မးနီၤ တဘျီန့ၣ်ဒု အကစၢ်ဖီၣ်န့ၢ်ဝဲဒၣ်ဒီးထးကြဲးလဲၤလီၤဖဲန့ၣ်လီၤဒု လဲၤဘုတဲာ်ဝဲဒၣ်အဝဲအနၢၤန့ၣ်နီၤ လဲၤဘုတဲာ်ဝဲဒၣ်အနၢၤဘျီ ထုးတဖှီၣ်က့ၤဝဲဘျီ ပနၢ်ဒုန့ၣ် မိၤထီၣ်က့ၤအခိၣ်န့ၢ်ဘျီ အတၢ်ထူၣ်ဖျဲးလီၤ အကစၢ်န့ၣ်ဖီၣ်မၤန့ၢ်ဝဲဒီးကသံၣ်ဧါ မတၤဒီး ဘိၣ်ဘံလီၤဝဲဒီးသ့ၣ်ဒိးဝါလၢ်သဲးအယါန့ၣ်မးနီၤ ဘိၣ်ဘံကူဆါယါဘျါအံးထွဲကွၢ်ထွဲဘျီ အတၢ်န့ၣ်ကတံာ်တာ်ဝဲဒၣ် အဝဲကအိၣ်လၢဒီလါညါက့နီၤ ဘၣ်ဆၣ်သနာ်က့ဘျါလီၤကယီကယီကယီလီၤဒီး ပနၢ်ဒုန့ၣ် ပှၤမၤသးအတၢ်ဆါလီၤကိၣ်ညါလီၤဒီး မၤသးအဝဲတၢ်ကိးအီၣ်ဆၣ်ယံာ်လီၤလီၤဘဲအီၤယံၤနီၤဖဲန့ၣ် ဘျီန့ၣ်ဒု အဝဲအီၣ်က့ၤအဆၣ်ဘျီန့ၣ်ဘျီဒု အဝဲဟဲအဖံးအညၣ်ဟဲဆူထီၣ်က့ၤသးကယီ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  ဒီးအဝဲအီၣ်တၢ်ဝံၣ်ထီၣ်က့ၤယံာ်ယံာ်ယံာ်ဘျီဒီး အနံၤအါအသီအါထီၣ်လီၤ ပှၢ်ဖံးအညၣ်ဟဲပှဲၤထီၣ်က့ၤ နကွၢ်က့ၤလီၤဂာ်က့ၤ ပနၢ်မူၤမူၤနီၢ်နီၢ်ဖးန့ၣ်တဒုယံၤနီၤ ဘျီဒု ဘျီအဝဲအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါထီၣ်က့ၤဘျီဒု ဖဲန့ၣ်ဘျီဒု အဝဲစံးဘျုးစံးဖှိၣ်ဘၣ်က့ၤအသိၣ်ထိၣ်ပှ့ၤဖိန့ၣ်နီၤ အဝဲတဲဝဲဒၣ်သိၣ် တဲဝဲဒၣ်တၢ်ဘျုးဒိၣ်မး တဲဝဲဒၣ် မ့တမ့ၢ်လၢန့ၣ် ဟဲဟ့ၣ်ကူၣ်ဟ့ၣ်ဖးယၤဘၣ် မ့တမ့ၢ်ယၤဒ်ဘၣ်ဒီးယကလွဲၤလီၤ တဲဝဲဒၣ်နီၤ ဒီးအသိၣ်န့ၣ်တဲအီၤ အီ နပီၢ်သ့ၣ်ညါခါန့ၣ်လီၤဧါ တဲဝဲဒၣ် အခိၣ်ဃိန့ၣ်ဒီး ယဲဒုးနဘၣ်စံးဘျုးစံးဖှိၣ်ယၤလီၢ်တအိၣ်ဘၣ် တဲဝဲဒၣ် နမ့ၢ်အိၣ်ဆူၣ်အိၣ်ချ့ ဒီးနမ့ၢ်ပှဲၤဂံၢ်ပှဲၤဘါဒီး ပမ့ၢ်ကဲဒ်တံၤသကိးန့ၣ် အဝဲပသးခုဒိၣ်မးမးနီၤ အခိၣ်ဃိန့ၣ်ဒီး အသိၣ်ထိၣ်ပှ့ၤဖိန့ၣ်ဒီး က့ၤယူၤက့ၤဝဲန့ၣ် အဝဲဟီဒီးဝဲအိၣ်တ့ၢ်က့ၤဝဲန့ၣ် ဒီးအဝဲဟဲဘီၣ်ထီၣ်သိၣ်ထီၣ်အတၢ်ပူၤလီၢ်ဘျါက့ၤမူးမူးနီၢ်နီၢ်ဘျီဒီး ဖဲန့ၣ် အကစၢ်နာ်က့မၢထီၣ်မၢအီၣ်အီၤအဝဲ အကစၢ်ဒုးအီၣ်က့ၤအဆၣ်လီၤဒီး အဝဲန့ၣ်အိၣ်မူအိၣ်ဂဲၤဘၣ်က့ၤနီၤ ဒီးဖဲန့ၣ်ဒီးထိၣ်ပှ့ၤဖိန့ၣ်တဘျီတခီၣ်န့ၣ် ဟဲလီၤဟးအိၣ်သကိးအီၤတဘျီတဘျီ ယူၤယူၤဟဲလီၤဖဲအကပိာ်ကပၤန့ၣ်နီၤ မ့ၢ်ဝံၤဘျီဒီး ပနၢ်ဒီးဖဲပှၤဟဲက့ၤကၢလီၤဟါလီၤခီဒီးအဝဲသ့ၣ် တဲသကိးတၢ်အသုလၢအကျိၤအကျဲဒီး ယကန့ၣ်ဆၣ်ဖိကီၢ်ဖိနီၤ ထိၣ်ပှ့ၤဖိဟဲတ့ထီၣ်ဝဲအသွံၣ်ဖဲဖဲအဝဲ ကရၢၢ်ပှၤတီဃာ်န့ၢ်အီၤ အကပိာ်ကပၤဒီး ဖဲန့ၣ် ထိၣ်ပှ့ၤဖိဟဲတ့ထီၣ်အသွံၣ်ဖဲန့ၣ် တသွံၣ်ခံသွံၣ်သွံၣ်ဘျီဒီး ကဲထီၣ်ဝဲတံၤသကိးတၢ်ရ့လိာ်မုာ်လိာ်လိာ်သးန့ၣ်နီၤ ဒီးပူဖိန့ၣ်ကတၢၢ်ဝဲဖဲန့ၣ်လီၤ ယဖးအီၤန့ၣ် အဝဲတဲဝဲဒၣ်ကတၢၢ်ဝဲဖဲန့ၣ်လီၤ ပူဖိန့ၣ်အိၣ်ဖုၣ်ဖုၣ်ဖိလီၤ ဒီးပူဖိန့ၣ်အီၤန့ၣ် ယဖးအီၤဒုးတဲပၠးက့ၤဝဲယၤအခီပညီ ဒီးယဆိကမိၣ်ထီၣ်က့ၤဒီးအခီပညီ ဒီးယပာ်ဖှိၣ်ထီၣ်က့ၤပှၤတၢ်ထံၣ်ဒီးယတၢ်ထံၣ်မးနီၤ ဒီးယပာ်ဖှိၣ်ထီၣ်က့ၤပှၤတၢ်ထံၣ်ဒီးယတၢ်ထံၣ်ဃီဒုး ကဲထီၣ်က့ၤဝဲဒၣ်လၢ တၢ်လၢပကဲထီၣ်ပှၤကညီအံၤ ပဆိကမိၣ်ဆံးလီၤသးဒီးအတသ့ဘၣ်နီၤ အဝဲပနီၣ် မ့ၢ်ဆံးဘၣ်ဆၣ်သနာ်က့န့ၣ်နီၤ ပအိၣ်ဒီးတၢ်ကူၣ်တၢ်ဖးလၢပကဟ့ၣ်ကူၣ်ဟ့ၣ်ဖးပှၤကညီအိၣ်က့ၤလီၤ. ဒီးဘၣ်ဆၣ်သနာ်က့ ပှၤလၢအနီၢ်ဒိၣ်တဂၤန့ၣ် တဘၣ်ဆိကမိၣ်ဆံးပှၤလၢအနီၢ်ဆံးတဂၤတဂ့ၤနီၤ. ပှၤလၢအနီၢ်ဆံးတဂၤနာ်က့န့ၣ် အဝဲအိၣ်ဒီးတၢ်ကူၣ်တၢ်ဖး ဝဲအိၣ်ဒီးတၢ်သ့ၣ်ညါ ဝဲအိၣ်တစ့ၢ်ကီးဒီးတၢ်လဲၤခီဖျိလၢအဝဲကဟ့ၣ်ကူၣ်ဟ့ၣ်ဖးနၤစ့ၢ်ကီးလီၤနီၤ. ဒီးပကြၢးဟ့ၣ်အီၤတၢ်ဆၢကတီၢ် ပကြၢးဟ့ၣ်အီၤတၢ်ခွဲးတၢ်ယာ် ပကြၢး ဟ့ၣ်အီၤတၢ်စိတၢ်ကမီၤလၢ ကဟ့ၣ်ကူၣ်ဟ့ၣ်ဖးဝဲက့နီၤ. ဒီးမ့ၢ်အလီၢ်မ့ၢ်အိၣ်လၢပဘၣ်ဟံးန့ၢ်ဟီန့ၣ် ပကြၢးဟံးန့ၢ်နီၤ. အလီၢ်မ့ၢ်တအိၣ်လၢဟံးန့ၢ်ဘၣ်ဃီဒီး အဝဲ ပတကြၢးဟံးန့ၢ်ဘၣ်နီၤ. အခိၣ်ဃိန့ၣ် ပတကးဒံးဘၣ်ဃီန့ၣ် အဝဲပှၤဒိၣ်မ့ၢ်ဂ့ၤ ပှၤအဆံးမ့ၢ်ဂ့ၤ ပကရ့လိာ်သးဒီးပကြၢးမၤသကိးတၢ်လီၤနီၤ. ဒီးပနီၢ်ဒိၣ်ဒီးပဆိကမိၣ်လၢပှၤအနီၢ်ဆံးဘျီဒီး ပရ့တသ့ဘၣ်န့ၣ်ဒီး တမ့ၢ်စ့ၢ်ကီးဘၣ်နီၤ. အဝဲန့ၣ်မ့ၢ်ဝဲဒၣ်ယတၢ်ထံၣ်နီၤ. ဒီးခံခါတခါဃီန့ၣ်ဒီး အဝဲဖဲပအိၣ်ဒီးတၢ်တူၢ်ဘၣ်အဆၢကတီၢ်န့ၣ် ပကြၢးဟ့ၣ်တၢ်ခွဲးတၢ်ယာ်လၢပှၤလၢကယါဘျါပှၤတဂၤက့နီၤ. ပကြၢးဟ့ၣ်စ့ၢ်ကီးတၢ်ခွဲးတၢ်ယာ်ပှၤလၢအံးထွဲကွၢ်ထွဲပှၤတဂၤက့နီၤ. ဘၣ်မနုၤအဃိလဲၣ်န့ၣ် ပပှၤကညီကိးဂၤဒဲးန့ၣ် ဝဲ ကအိၣ်ဝဲဒၣ်ဒီး အဝဲ ပှၤလၢကအံးထွဲကွၢ်ထွဲအီၤလီၤ. ပတဲမၤအဒိ ဒ်သိးဝဲပကဲဝဲဒၣ် ဖိ ဒီးပအိၣ်စ့ၢ်ကီးဒီးပမိၢ်လၢ ကအံးထွဲကွၢ်ထွဲပှၤ, ပအိၣ်စ့ၢ်ကီးဒီးပပၢ်လၢကကဟုကယာ်ပှၤနီၤ. ဒီးဖဲပအိၣ်ဒီးတၢ်တူၢ်ဘၣ်အဆၢကတီၢ် ဒိဒ်သိးပဆိးက့ဆါဘီၣ်မ့ၢ်ဂ့ၤ, ဖဲတၢ်လၢပမၤတသ့ဘၣ်မ့ၢ်ဂ့ၤတခါခါန့ၣ်န့ၣ်နီၤ ပကဘၣ်ဟ့ၣ်စ့ၢ်ကီးပမိၢ်ပပၢ် ပဒီပုၢ်ဒီဝဲၢ်အတၢ်ခွဲးတၢ်ယာ်လၢအကနုာ်လီၤမၤစၢၤပှၤ ဖဲပအိၣ်တဆူၣ်အိၣ်တချ့ဘၣ်ဆၢကတီၢ်န့ၣ်နီၤ ပကြၢးဟ့ၣ်စ့ၢ်ကီးပှၤလၢပခိၣ်ပဃၢၤတၢ်ခွဲးတၢ်ယာ်အဒိဒ်သိးပမါ ပဝၤ ဖဲပအိၣ်တဆူၣ်အိၣ်တချ့ဘၣ်အဆၢကတီၢ်န့ၣ် ပကြၢးဟ့ၣ်စ့ၢ်ကီးအဝဲသ့ၣ်တၢ်ခွဲးတၢ်ယာ်လၢကအံးထွဲကွၢ်ထွဲပှၤ တကးဒံးဘၣ် ဖဲပအိၣ်ဆူၣ်အိၣ်ချ့ ဆၢကတီၢ်မ့ၢ်ဂ့ၤနီၤ ပကြၢးဟ့ၣ်စ့ၢ်ကီးအဝဲသ့ၣ်တၢ်ခွဲးတၢ်ယာ် လၢကတိၢ်စၢၤမၤစၢၤပှၤဒီးတခါခါစ့ၢ်ကီးနီၤ. အခိၣ်ဃိန့ၣ် ဖဲပပှဲၤဂံၢ်ပှဲၤဘါခါန့ၣ်နီၤ ပတဘၣ်နာ်န့ၢ်လီၤပသးဘၣ်. ဖဲပအိၣ်တဆူၣ်အိၣ်တချ့ဘၣ်အဆၢကတီၢ်န့ၣ် ပတဘၣ်အိၣ်ဒီးတၢ်သူၣ်ဒိၣ်သးဖျိး ပတဘၣ်အိၣ်ဒီးတၢ်သူၣ်ထီၣ်သးထီၣ် လၢအတလိၣ်ဘၣ် တလိၣ်အံးထွဲကွၢ်ထွဲယၤဘၣ် ယကသံဒၣ်ဝဲကန့ၣ်တဂ့ၤနီၤ. ပသုတပာ်သးဒ်သိးပနၢ်တဒုန့ၣ်တဂ့ၤနီၤ. ပနၢ်ဒုန့ၣ် အကစၢ်ကအံးထွဲကွၢ်ထွဲအီၤ အကစၢ်ကယါဘျါအီၤဒ်ဝဲတအဲၣ်ဘၣ်နီၤ. ဒီးတုၤလၢအသိၣ်ထိၣ်ပှ့ၤဖိဟဲတဲအီၤမးဒီး အဝဲန့ၣ် မ့ၢ်ထိၣ်ပှ့ၤဖိတဘ့ၣ် အဝဲမ့ၢ်တဟ့ၣ်တၢ်ဆၢကတီၢ်ထိၣ်ပှ့ၤဖိတဘ့ၣ်ဘၣ်ဒီး အဝဲအသးသမူဒီးကလွဲလီၤနီၤ အိၣ်တ့ၢ်တကဲဖိလီၤနီၤ. အခိၣ်ဃိန့ၣ်နီၤ ဖဲတၢ်ဆၢကတီၢ်တစဲးခံဒံးဘၣ် ဖဲတၢ်ဆၢကတီၢ်အိၣ်ဒံးအဆၢကတီၢ်န့ၣ် ပကြၢးဟ့ၣ်စ့ၢ်ကီး ပမိၢ်ပပၢ်ပပုၢ်ပဝဲၢ် ပှၤလၢပခိၣ်ပဃၢၤ ပှၤကဒီးဖိပမါ အတၢ်ခွဲးတၢ်ယာ်က့နီၤ. အခိၣ်ဃိန့ၣ် ပပူဖိတယုၢ်န့ၣ် ဟ့ၣ်ဝဲပှၤတၢ်အဒိအတဲာ် ယဖးဒိးဟ့ၣ်ယၤတၢ်အဒိအတဲာ် အိၣ်အါမံၤအါမျိၤမးနီၤ. အခိၣ်ဃိန့ၣ် ဒ်ပဝဲစ့ၢ်ကီး ပအိၣ်ဒီး ပှၤလၢအံးထွဲကွၢ်ထွဲပှၤဒ်အမ့ၢ်ပတဲမး ပကစၢ်ယွၤနီၤ. အခိၣ်ဃိန့ၣ် ပကဘၣ်ဟ့ၣ်စ့ၢ်ကီး ပကစၢ်ယွၤတၢ်ခွဲးတၢ်ယာ် လၢကဆှၢပတၢ်အိၣ်မူ ဒီးကနဲၣ်ပကျဲနီၤ. ဒီးဖဲန့ၣ်ကစၢ်ယွၤကဆှၢလီၤန့ၢ် ပဝဲဒၣ်ပှၤကညီတဂၤဂၤ လၢပတပာ်သူၣ်ပာ်သးဘၣ်ဒီး အဝဲကဟ့ၣ်စံးနဲၣ်ကျဲပှၤ ဒီးအဝဲ ကတိၤစၢၤမၤစၢၤပှၤလီၤနီၤ. အခိၣ်ဃိန့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢ အိၣ်ဒီးသးတအုၣ်တပျုၤ ဒီး တဟံးန့ၢ်ပှၤနီတဂၤအတၢ်ဟ့ၣ်ကူၣ်ဟ့ၣ်ဖးဘၣ်. တလိၣ်ဘၣ်ပှၤတဘၣ်ကပာ်လီၤသးလၢတလိၣ်ဘၣ်ပှၤကညီအတၢ်ဟ့ၣ်ကူၣ်ဟ့ၣ်ဖးနီတဘျီဘၣ်တဂ့ၤနီၤ. မ်ဒ်လဲၣ်ဂ့ၤ ဒ်လီၢ်ဂီၤအံၤ ပတၢ်အိၣ်မူန့ၣ် ပကအိၣ်ဒီးတၢ်ဒိးသန့ၤလီၤပသး ယၢ်ခီပၤယၢ်ခီပၤနီၤ. အဝဲန့ၣ် ဒ်သိးပနၢ်တဒုန့ၣ် အဝဲပမ့ၢ်ဘၣ်ကွၢ်အံၤဂီၤဒီး ဖဲအိၣ်ဒီးတၢ်ဆူးတၢ်ဆါသီသီဖိအဆၢကတီၢ်န့ၣ် အဝဲမ့ၢ်ပျဲဝဲအကစၢ်လၢအအံးထွဲကွၢ်ထွဲအီၤတဂၤ အတၢ်ခွဲးတၢ်ယာ်လၢအတၢ်ကူစါယါဘျါအီၤဒီး တမ့ၢ်လၢဝဲကတူၢ်ဘၣ်တၢ်ယံာ်ယံာ်ဘၣ်နီၤ. ခီဖျိလၢအဝဲတဟ့ၣ်အကစၢ်တၢ်ခွဲးတၢ်ယာ်လၢအဆိအချ့ဘၣ်, ဒီးအဝဲဒိကနၣ်က့ၤပှၤလၢအဂၤတဂၤအတၢ်ကတိၤဘျီဒီး မ့ၢ်ဒီးအဝဲန့ၣ်ဘၣ်တူၢ်ဘၣ်တၢ်ဖးယံာ်မးအတၢ်န့ၣ်ဘျါက့ၤလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤ ပပူဖိအံၤ ဒီးတၢ်လၢယတဲသ့တဲဘၣ်ဒီးကအိၣ်ဝဲဒၣ်ပှဲၤပှဲၤအံၤလီၤ. ယနာ်စ့ၢ်ကီးလၢ သုဝဲစ့ၢ်ကီးသုကအိၣ်ဒီး ပူဖိတယုၢ်အံၤ အတၢ်ထံၣ်တမံၤမံၤတမံၤမံၤစ့ၢ်ကီးလီၤနီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ သုဒိကနၣ်ဝံၤဒီး သုနီၢ်ကစၢ်သုပဲာ်ထံနီၤဖးက့ၤသ့စ့ၢ်ကီးလီၤ. အဝဲအံၤမ့ၢ်ဝဲဒၣ်ပူဖုဖုဖိ လၢယနာ်လၢကကဲထီၣ်ဝဲဒၣ် ပတၢ်အဒိအတဲာ်လီၤ. တကးဒံးဘၣ် ပူအိၣ်ဝဲဒၣ်တယုၢ်ဒံးနီၤ, တၢ်တဲဝဲဒၣ်တဘျီစ့ၢ်ကီးနီၤ, အဝဲပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ, ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်န့ၣ် တနံၤန့ၣ် အဝဲသ့ၣ်ပာ်လီၤသးလၢအဝဲသ့ၣ်ကလဲၤဟးကသုၣ်ကသီဝဲဒၣ်လီၤနီၤ. ပၢ်တဂၤ မၤတၢ်မၤအနံၣ်ယဲၢ်အလါအါဘျီဒီး ဟံးန့ၢ်ဝဲဒၣ် vacation လီၤနီၤ. ဟံးန့ၢ်ဝဲဒၣ် vacation ဘျီဒီး ပာ်လီၤသးလၢကလဲၤဟးယူၤဝဲဒၣ် ဖိမုၣ်ဖိခွါဖိသ့ၣ်တဖၣ်လီၤ. ဖဲအဝဲဟဲက့ၤတဲဘၣ်ဝဲဒၣ်အဖိမုၣ်ဖိခွါဖိသ့ၣ်တဖၣ်န့ၣ် အဝဲအဖိမုၣ်ဖိခွါဖိသ့ၣ်တဖၣ်န့ၣ် သူၣ်ခုသးခုဒိၣ်မး ဒီးအမါစ့ၢ်ကီး သူၣ်ခုသးခုဒိၣ်မး လၢကလဲၤဟးလိာ်ကွဲဘၣ် ဒီးအဖိကလဲၤဟးလိာ်ကွဲဂုၤဘၣ် ကလဲၤဟးလိာ်ကွဲသကိးဘၣ်ဒီးအဝၤသ့ၣ်မတၤနီၤ ဘၣ်မနုၤဃိလဲၣ် အဝၤတဂၤဒုး လၢတၢ်ဖံးတၢ်မၤအပူၤ ဘၣ်ဖံးဘၣ်မၤတၢ်မါတဂၤလၢဟံၣ်လၢဃီကိးနံၤဒဲးဒီးဒ်ဆံးဖိဆံးနီၤ ဘၣ်မနုၤအဃိလဲၣ် ဟံၣ်ဖိဃီဖိတဒူၣ်န့ၣ်ဃီန့ၣ် အိၣ်ဒီးအဖိလၢအဒိၣ်န့ၣ် ခံဂၤလၢအဆံးဃီန့ၣ်ခံဂၤ, လၢအဆံးခံဂၤဃီန့ၣ်ဒုးလၢ ဒိၣ်ခံဂၤဃီန့ၣ်ဒုး ကဒိၣ်ထီၣ်ဝဲဖးဒိၣ်လံက့နီၤ အံးထွဲကွၢ်ထွဲအပုၢ်လၢအဆံးခံဂၤကသ့ကယီကယီလံ လၢအဆံးခံဂၤဃီဒီး အဝဲမၤသးတသ့တဝၢ်ဒံးဘၣ် ကန့ၢ်ဖဲယဲၢ်နံၣ်ဃုနံၣ် လၢအဝဲတဂၤဒုးကန့ၢ်ဖဲခံနံၣ်ဖိ ကန့ၣ်နီၤ ဘျီန့ၣ် အဝဲသ့ၣ်န့ၣ် ပာ်လီၤသးလၢကလဲၤဟး picnic ဒီးဟံၣ် vacation လီၤ. အဝဲသ့ၣ်န့ၣ်ဒၢးထီၣ် ကတဲာ်ကတီၤသးဒီးပိာ်သကိးတဲသကိးဝဲဝံၤဘျီဒီး ပာ်လီၤသးလၢအဝဲသ့ၣ်ကလဲၤလီၤ. ဒီးဖဲအဝဲသ့ၣ်ပာ်လီၤသးလၢအဝဲသ့ၣ်ကလဲၤဝဲအဆၢကတီၢ်န့ၣ်နီၤ အဝဲသ့ၣ် ရဲၣ်လီၤကျဲၤလီၤဝဲ ဘံၣ်ထီၣ်ဘိၣ်ထီၣ်ဝဲနီၤ, ပာ်လီၤဝဲလၢကါပူၤန့ၣ် တၢ်လၢအလိၣ်အလိၣ်သ့ၣ်မတၤန့ၣ်နီၤ, လၢအကါ truck တခိၣ်န့ၣ်အခံန့ၣ် ဘိၣ်ထီၣ်ဝဲကၠၢ်ကၠၢ်နးနး ပာ်လီၤဝဲ ရဲၣ်ကျဲၤထီၣ်ဝဲဟါလီၤခီလီၤဒီး အဝဲသ့ၣ် ကတဲာ်ကတီၤပာ်အီၣ်အီတၢ်အီၣ်တၢ်အီဒီး လၢမုၢ်ဆ့ၣ်ဝါဒီး အဝဲသ့ၣ်ကဟးထီၣ်ဂီၤဂီၤလီၤ. ဖဲန့ၣ်ဘျီဒုး လၢမုၢ်ဟါန့ၣ် အဝဲသ့ၣ်တချုး မံဒီးဘၣ်ဃီဒုး အီၣ်အီတၢ်ဝံၤဘျီဒုး ပိာ်သကိးတဲသကိးတစဲးတမှဲၤလၢနုာ်လီၤလီၢ်မံပူၤလံနီၤ, နုာ်လီၤလီၢ်မံပူၤ နုာ်လီၤလီၢ်မံပူၤဝံၤဘျီဒုး မုၢ်ဝါထီၣ်ဘျီဒုး အဝဲသ့ၣ်ကတဲာ်ကတီၤထီၣ်သးကူထီၣ်ကၤထီၣ်တၢ်လၢ ပမ့ၢ်တဲပှၤလၢ ထံကျဲကီၢ်ကျဲလဲၤတၢ်က့ၤတၢ်ဃီဒုး အဝဲသ့ၣ်ဒုး ကူကၤတဒ်သိးပဝဲပှၤကစၢၢ်ခိၣ်ဘၣ်နီၤ, အဝဲသ့ၣ်ကူကၤထီၣ်ဝဲဒၣ်တၢ်လၢအလိၣ်အလိၣ် ကလဲၤအီၣ်ဖဲကန့ၣ်လိၣ်ဝဲဒၣ် လၢယီၢ်ဒ့လူန့ၣ် ကလိၣ်ဝဲဒၣ်မနုၤလဲၣ် ခါပၤ တၢ်မံဧါ ဖိဧါ တမံၤတမံၤခိၣ်ဖျီၣ်သဲး အဆ့ကၤလၢအထၢၣ်အါ ကဆူလီၤတၢ်မံကံဖဲန့ၣ်နီၤ, ကဆူလီၤသိးခွဲးဧါ ကဆူလီၤမတၤဒုသဲး တခါတခါဖဲန့ၣ်နီၤ, အဝဲသ့ၣ်ကတဲာ်ကတီၤသးဝံၤဘျီဒီး ဝံၤလီၤ အဝဲသ့ၣ်ကူထီၣ်ကၤထီၣ်ဝံၤဘျီဒီး အဝဲသ့ၣ်ဘူၣ်သကိးဘါသကိးတၢ်ဝံၤဘျီဒီး အဝဲသ့ၣ်ဒၢးထီၣ်ကၤ အဝဲသ့ၣ်လဲၤနီၤ, ဖဲန့ၣ် အဝဲသ့ၣ်ဒၢးထီၣ်ကၤလဲၤ လဲၤ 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 လၢကျဲဖးဖီန့ၣ် ပှၢ်ပၢ်တဂၤဒီး ဘၣ်နီၣ်ကါယံာ်ဘျီဒီး အဝဲတၢ်ဘှံးအသးယံၤနီၤ, တၢ်ဘှံးအသးလီၤဒီး အဝဲသ့ၣ်ကလဲၤအိၣ်ဘှံးဝဲလၢတၢ်အိၣ်ဘှံးကိးဝဲလၢ red area န့ၣ်နီၤ, လဲၤအိၣ်ဘှံးဝဲလၢ red area ဘျီဒီး ကွၢ်ဝဲဒၣ် red area တခါဒီး စံၣ်တပျ့ၢ်တဘၣ် ကလဲၤလၢညါဒီး မဲာ်ထံၣ်ဖးဖိဆံးတဘ့ၣ်ဒီး ကလဲၤအိၣ်ဘှံးထံၣ်နီၤ မ့ၢ်ဝံၤဘျီဒီး အဝဲသ့ၣ် စဲးလဲၤဝဲန့ၣ် အိၣ်ဘှံးဝဲဖဲပတဲမး ကဲသးမူကီး အိၣ်ဘှံးဝဲ red area အိၣ်ဘှံးဝဲ red area တကၠိၢ်တလီၢ် အ့ၣ်ဆါဆံၣ်ဆါဝံၤလီၤ ဒၢးထီၣ်ကါဒီးလဲၤလီၤလံနီၤ, လဲၤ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 လီၤဒီးတုၤဝဲဒၣ်လၢ ဖးဖိတဘ့ၣ်နီၤ, ဖဲန့ၣ်တချုးတုၤလၢအဝဲသ့ၣ်တၢ်လီၢ်တၢ်ကျဲတီၤလီၤပာ်လီၤဝဲဒၣ်ဘၣ်, ဖဲတၢ်ဘၢၣ်စၢၤလဲၤတုၤဝဲဒၣ် ထံၣ်ဝဲဒၣ်လၢကျဲကပၤန့ၣ် အိၣ်ဝဲဒၣ်ဖးတဘ့ၣ်နီၤ, နုာ်လီၤဘၣ်ဝဲဒၣ် ပှၤသဝီတဖျၢၣ်အပူၤန့ၣ် ဖးတဘ့ၣ်န့ၣ်ဂ့ၤမးနီၤ, ပၢ်ဒုး ပာ်လီၤသးဖဲဒုးဘၣ်အိၣ်ဘှံးညီနီတနၣ်ရံၣ်ဖိဝဲ ဖဲအံၤနီၤ, ဟံးန့ၢ်ဆိတၢ်အိၣ်ဘှံးသးပာ်ခုၣ်လီၤ ကါအစဲးဖိမတၤဖိကန့ၣ်နီၤ, ဖဲန့ၣ်ဘျီဒီး အဝဲဒီးအပၢ်န့ၣ် လဲၤထိလီၤကါ ဖဲန့ၣ်ဘျီဒီး တဲဝဲအဖိအမါန့ၣ် ပကအိၣ်ဘှံးဆိဖဲန့ၣ်တကၠိၢ်ဖိဝံၤမးဒီး ပကစဲးလဲၤဒၣ်ဘၣ်တၢ်ဒုး ပကလဲၤတုၤလၢအတုၤလီၤနီၤ, ပတအိၣ်ဘှံးလၢၤဘၣ်နီၤ, ဖဲန့ၣ်ဘျီဒီး ဒီးအမိၢ်နာ်က့အၢၣ်လီၤ အဖိနာ်က့အၢၣ်လီၤအီလီၤ ဖဲန့ၣ် အဝဲသ့ၣ်လဲၤစံၣ်လီၤဝဲဘျီဒီး ကၠီၤလီၤဝဲလီၢ်ဆ့ၣ်နီၤဖိမတၤဖိ တစဲးတမှဲးဖိယၤန့ၣ် တၢ်အီၣ်တၢ်အီသ့ၣ်မတၤနီၤ, ပာ်လီၤဝဲကဲသိး အိၣ်ဘှံးအိၣ်သါဒီးကအီၣ်ညီဒီး တၢ်အီၣ်တၢ်အီတစဲးတမှဲးယၤန့ၣ်နီၤ, အဝဲသ့ၣ်ကၠီၤလီၤတၢ်အီၣ်တၢ်အီ ဖဲန့ၣ်ဘျီဒီး ဖဲမိၢ်ပၢ်ခံဂၤ ကၠီၤလီၤတၢ်ဘံၣ်တၢ်ဘိၣ်ဒီးဖိအဒိၣ်ခံဂၤမၤစၢၤ လၢဖိအဆံးခံဂၤန့ၣ် ဟးဂ့ၤလိာ်ကွဲနီၤ, ဟးဂ့ၤလိာ်ကွဲလိာ်ကွဲလဲၤဘၣ်ဝဲဒၣ်လၢထံကမါဖိတဘ့ၣ်နီၤ လဲၤဘၣ်ဝဲဒၣ်လၢအိၣ်ဒီးထံကမါဖိတဘ့ၣ်န့ၣ် တမ့ၢ်ထံကမါအဒိၣ်ယဲၢ်ဘၣ်နီၤ, ဖဲန့ၣ်န့ၣ် အဝဲ အိၣ်ဝဲဒၣ်ပှၤဘုၣ်ထိၣ်ဒ့ၣ်သ့ၣ်မတၤနီၤ, အဝဲထံကမါဖိတဘ့ၣ်န့ၣ် ပှၤဘုၣ်ထိၣ်ဒ့ၣ်သ့ၣ်တဖၣ်န့ၣ်ဒီး အဝဲကွၢ်ဝဲဒၣ်ဒုးဂ့ၤမးဖိသၣ်ဒီး တၢ်လၢပှၤဖိသၣ်ဒီး ပသ့ၣ်ညါတၢ်လီၤနီၤ, အဝဲသ့ၣ်ဒုးမုာ်လိာ်သးဒီးဆၣ်ဖိကီၢ်ဖိ မုာ်လိာ်သးဒီးတၢ်ဖိတၢ်လံၤနီၤ, မ့ၢ်ထံၣ်တၢ်ဖိတၢ်လံၤ မ့ၢ်ထံၣ်ဆၣ်ဖိကီၢ်ဖိဒီး အဝဲသ့ၣ်ဒုး သူၣ်ခုသးခုဂ့ၤမးနီၤ, ဖဲန့ၣ်အဝဲ က့ၤစံၣ်ဟံးန့ၢ်ဝဲဒၣ်ကဲသိးကလီၤဝါအီၣ်ဝဲဒၣ် cereal အိၣ်တခါနီၤ, အဝဲန့ၣ် နဘုၣ်လီၤထိၣ်ဒ့ၣ်ထိၣ်ဒ့ၣ်အီၣ်ဝဲက့နီၤ, ဖဲန့ၣ်ဘျီန့ၣ် အဝဲက့ၤစံၣ်ဟံးန့ၢ်ဝဲဒၣ် ကိၣ်ခါန့ၣ်ဘျီဒီး ကဘုၣ်လီၤဝဲဒၣ်ထိၣ်ဒ့ၣ်နီၤ, ဖဲန့ၣ် အကၠီလၢအဒိၣ်ကနံၣ်ယဲၢ်နံၣ်တဂၤ ဃုနံၣ်တဂၤန့ၣ်န့ၣ် က့ၤဟံးန့ၢ်လီၤဒီး လဲၤကၠီၤဝဲဒီးစံၣ်ဝဲတဲာ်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 ဘျီဒီး ဟးက့ၤလီၤဒီး ကွၢ်ဝဲဒၣ်အပုၢ်တဂၤန့ၣ် အဝဲ လဲၤလီၤလၢထိၣ်ဒ့ၣ်ကျါနီၤ, လဲၤလီၤလိာ်ကွဲထိၣ်ဒ့ၣ်လီၤ လဲၤလီၤခီထံကယီကယီကယီလီၤ ယံာ်လၢထံကျါန့ၣ် အဝဲမၤသးကဲသိးလီၤအုးဒီးပိၢ်စၢ်န့ၣ်နီၤ, ဖဲန့ၣ်ဘျီဒီး အဝဲကိးပသူဝဲန့ၣ် အဝဲကိးပသူဝဲ ကိးဝဲမိၢ်ပၢ်လီၤဒီး ယံာ်ပှၤနၢ်အမိၢ်အပၢ်သ့ၣ် ဖးန့ၣ်နၢ်ဟူအတၢ်ကိးပသူလီၤ လဲၤလီၤလီၤ လဲၤစံၣ်ဝဲန့ၣ် လဲၤစံၣ်ဘျီဒီးလဲၤထုးထီၣ်က့ၤဝဲဒၣ် အပုၢ်တဂၤန့ၣ် အဖိတဒါတဂၤန့ၣ် လဲၤဟံးန့ၢ်က့ၤဝဲဘျီဒီးဟးက့ၤဘျီဒီး အဝဲ အူသမူထီၣ်က့ၤဝဲ မၤဝဲခဲသိးတၢ်လီၤအုးထံဒီးသးပ့ၤနီၣ်ညီသးနီၤ. ဖဲန့ၣ်ဒီးအဝဲသ့ၣ်လဲၤကၠီၤဝဲလၢတၢ်ဆါဟံၣ်န့ၣ်နီၤ. လဲၤကၠီၤဝဲလၢတၢ်ဆါဟံၣ်ဘျီဒီး တၢ်ဆါဟံၣ်အံၤ အံးထွဲကွၢ်ထွဲက့ၤဝဲနီၤ. ဒ်န့ၣ်အသိးလီၤနီၤ အဝဲပူန့ၣ် အကတၢၢ်က့ၤဝဲဖဲအံၤစ့ၢ်ကီးလီၤနီၤ. တမ့ၢ်ပူအထီဘၣ်နီၤ. ပူတခါအံၤန့ၣ် ဒ်အဝဲကွဲးတဲဝဲဒီးဒ်ယနၢ်ပၢၢ်စ့ၢ်ကီးအသိးန့ၣ်နီၤ ကွဲးတဲပၠးဝဲဒၣ်လီၤခံကတၢၢ်န့ၣ်နီၤ. အဝဲ ပကဲထီၣ်ပှၤကညီဖိအံၤန့ၣ်နီၤ ပှၤဟီၣ်ခိၣ်ဖိအံၤန့ၣ် ပကဘၣ်လိၣ်ဘၣ်လီၤသးတၢ်မၤစၢၤစ့ၢ်ကီးလီၤနီၤ. ဖဲပအိၣ်ဒီးတၢ်ကီတၢ်ခဲစ့ၢ်နီၤ ပကဘၣ်ကိးတၢ်မၤစၢၤလီၤ. ဖိသၣ်တဂၤန့ၣ် ဖဲအဝဲထံၣ်ဝဲဒၣ်အပုၢ်န့ၣ် လီၤအုးလၢထံအဆၢကတီၢ်န့ၣ် အဝဲကိးဝဲဒၣ်တၢ်မၤစၢၤလၢအမိၢ်အပၢ်လီၤ. အမိၢ်အပၢ်န့ၣ် ဖဲအဖိန့ၣ် အဝဲသးပ့ၤနီၣ်သးဆၢကတီၢ်န့ၣ်ဒီး ကိးဝဲဒၣ်တၢ်မၤစၢၤအကါလီၤ. ပျဲပှၤမၤစၢၤနၤစ့ၢ်ကီးနီၤ. နသုတဘၣ်အိၣ် တအုၣ်သပီးတဂ့ၤ ပှၤတနီၤနီၤ အဝဲအိၣ်ဒီးတၢ်တူၢ်ဘၣ် ပှၤတနီၤဖဲအိၣ်ဒီးတၢ်ကီတၢ်ခဲဆၢကတီၢ်န့ၣ် တူၢ်တၢ်လၢအကနီၢ်ကစၢ်အသးပူၤ တူၢ်တၢ်ကစုဒုယါန့ၣ်နီၤ. မ်သုတမ့ၢ်ကန့ၣ်တဂ့ၤ ဖဲနအိၣ်ဒီးတၢ်တူၢ်ဘၣ်တခါတခါဂ့ၤ တမံၤဂ့ၤတမံၤဂ့ၤန့ၣ်နီၤ တဲဖျါလီၤနမုၢ်နသကိး တဲဖျါလီၤနဟံၣ်ဖိဃီဖိနီၤ လၢအကမၤစၢၤနၤကသ့တမံၤမံၤနီၤ. အခိၣ်ဃိန့ၣ် ဒီး ဒိၣ်အအါကတၢၢ်ဃီန့ၣ် တဲဘၣ်ကစၢ်ယွၤ ဟ့ၣ်စ့ၢ်ကီးကစၢ်ယွၤတၢ်ခွဲးတၢ်ယာ် ဟ့ၣ်စ့ၢ်ကီးကစၢ်ယွၤတၢ်ဆၢကတီၢ်လၢအကမၤစၢၤနၤ အကဘှါစဲကနၤ နတၢ်ကီတၢ်ခဲသ့ၣ်တဖၣ်အံၤလီၤ. ကစၢ်ယွၤမ့ၢ်ပှၤလၢအထံၣ်နၤလၢနသးပူၤ, ကစၢ်ယွၤမ့ၢ်ပှၤလၢအသ့ၣ်ညါနတၢ်အိၣ်မူတၢ်အိၣ်သး လၢပှၤတထံၣ်ဒီးသ့ၣ်ညါဘၣ်သ့ၣ်တဖၣ်ခဲလၢာ်လီၤ. အခိၣ်ဃိန့ၣ်ဒီးပှၤဟီၣ်ခိၣ်ဖိန့ၣ်ဒုး ကထံၣ်ဒၣ်ဖဲအနီၢ်ဖဲတၢ်လၢအထံၣ်ဝဲတုၤလီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပျဲပှၤဟီၣ်ခိၣ်ဖိမၤစၢၤနၤစ့ၢ်ကီး ဟ့ၣ်စ့ၢ်ကီးပှၤဟီၣ်ခိၣ်ဖိတၢ်ခွဲးတၢ်ယာ် လၢကတိၢ်စၢၤမၤစၢၤနၤ, ဒီးဟ့ၣ်စ့ၢ်ကီးကစၢ်ယွၤအတၢ်ခွဲးတၢ်ယာ်လၢကမၤစၢၤနၤစ့ၢ်ကီးနီၤ. ဒီးယပူဖိန့ၣ် ဒ်ယနၢ်ပၢၢ်အသိးဒုး အိၣ်ဝဲဒၣ်ပှဲၤပှဲၤအံၤလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ယနာ်လၢပူဖိအံၤ သုမ့ၢ်ဒိကနၣ်အီၤလီၤတံၢ်လီၤဆဲး ဒုး ကကဲထီၣ်သုတၢ်မၤလိမၤဒိးတမံၤမံၤလီၤ. ဘၣ်မနုၤအဃိလဲၣ် ပှၤကိးဂၤဒဲးန့ၣ်နီၤ အဝဲအိၣ်ဒီးတၢ်မၤသကိးလၢ အကရူၢ်ကရၢဒၣ်ဝဲလီၤနီၤ. နတၢ်ကရူၢ်ကရၢ နာ်က့စ့ၢ်ကီး နကဘၣ်တဲဘၣ်အီၤနီၤ ဒ်သိးအဝဲသ့ၣ်ကသ့တိၢ်စၢၤမၤစၢၤနၤ ပတဲမၤအဒိကတၢၢ်လီၤ ဘိကတၢၢ်လီၤနီၤ. အဂၤသ့ၣ်စ့ၢ်ကီး အဝဲသ့ၣ်မၤစၢၤနၤမ့ၢ်သ့ လၢတၢ်ထုကဖၣ်ဒုးမၤစၢၤနၤကသ့စ့ၢ်ကီးနီၤ. အခိၣ်ဃိန့ၣ် လၢနတၢ်အိၣ်ဖှိၣ်ပူၤမ့ၢ်ဂ့ၤ တဲဖျါထီၣ် နအိၣ်ဒီးတၢ်ကီတၢ်ခဲ နအိၣ်ဒီးတၢ်တူၢ်ဘၣ် တမံၤဂ့ၤတမံၤဂ့ၤနီၤ ဒီးပှၤကသ့ၣ်နီၣ်နၤလၢတၢ်ထုကဖၣ်နီၤ. မ့တမ့ၢ်ဝဲတၢ်အိၣ်ဖှိၣ်ကဃ့ဘါထုကဖၣ်န့ၣ်လၢနဂီၢ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ကဃ့ဘါထုကဖၣ်လၢနဂီၢ်နီၤ. မ့တမ့ၢ်တခီဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်သ့ၣ်ညါဒီး လၢကျဲလၢမၤစၢၤနၤကသ့ကအိၣ်ဝဲတဘိဘိစ့ၢ်ကီးနီၤ. အခိၣ်ဃိန့ၣ် ဒ်ဖိသၣ်တဂၤ အပုၢ်လီၤအုးထံဝဲ မ့မ့ၢ်ဖိသၣ် 5 နံၣ်ဖိဘၣ်ဆၣ်နာ်က့န့ၣ် အဝဲကိးဝဲတၢ်မၤစၢၤလၢအမိၢ်သ့လီၤ. အခိၣ်ဃိန့ၣ် ဖဲနထံၣ်နဒီပုၢ်ဝဲၢ်အိၣ်ဒီးတၢ်ကီတၢ်ခဲအဆၢကတီၢ်န့ၣ် နကဘၣ်တဲဖျါထီၣ်ပှၤနခိၣ်နဃၢၤစ့ၢ်ကီး, မ့မ့ၢ်ဃီဒီးနဒီပုၢ်ဒီဝဲၢ်လၢ အတဲတၢ်ဘၣ်စ့ၢ်ကီး အဝဲကဘၣ်တဲဖျါထီၣ်တၢ်ကီတၢ်ခဲ ဒ်သိးနကသ့တိၢ်စၢၤမၤစၢၤအီၤစ့ၢ်ကီးလီၤ. အဝဲန့ၣ်မ့ၢ်ယတၢ်သ့ၣ်ညါနၢ်ပၢၢ် ယကတၢ်ကတိၤဂ့ၤလၢလီၢ်ခံကတၢၢ်န့ၣ်လီၤ. မ်ကစၢ်ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး, မ်ကစၢ်ယွၤကအံးထွဲကွၢ်ထွဲ မ်ကစၢ်ယွၤကလဲၤအမဲာ်ကလဲၤတၢ်ဒီးသုထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုး.